ပှၤလၢအဂ့ၤလၢပဝဲကီၢ်ပယီၤအတၢ်ဆၢကတီၢ်အဂီၢ်လီၤ. ဒီးဒ်န့ၣ်အသိး ယွၤပှၤဂီၢ်မုၢ်လၢအဒိကနၣ်ကစၢ်ယွၤအကလုၢ်လၢတၢ်လီၢ်တတီၤဘၣ်တတီၤ, ကမ့ၢ်ဝဲဒၣ်နံၤလၢအဂ့ၤ, ဟါလၢအဂ့ၤ, ဆၢကတီၢ်လၢအဂ့ၤ, ပစံးဘျုးစံးဖှိၣ်လိာ်သးလၢကစၢ်ယွၤအဘျုးအဖှိၣ်န့ၣ်လီၤ. တနံၤညါအံၤ ပှၤလၢအကဒိကနၣ်ကစၢ်ယွၤအကလုၢ်ကထါ သကိးဒီးပှၤကိးဂၤဒဲး, မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါဆူတီၢ်ကဘၣ်အီၤ, ဒီးကဆိကမိၣ်က့ၤတၢ်အိၣ်မူ တၢ်မ့ၢ်တၢ် ထံထံဆးဆးသ့ၣ်တဖၣ် ခီဖျိလၢကစၢ်ယွၤအကလုၢ်ကထါန့ၣ်တက့ၢ်. ဒ်ပှၤပၢၤလီၢ်ဆ့ၣ်နီၤ ဖးဖျါတ့ၢ်ဝဲဒၣ်လံာ်စီဆှံဖိသၢဆၢ လၢယဃုထၢအီၤလီၤ. မ့ၢ်ဒၣ်တၢ်ဖိလၢပတိၢ်န့ၢ်အီၤညီညီဖိလီၤ. တမ့ၢ်လံာ်စီဆှံအဆၢလၢအကီဘၣ်. ဒီးတမ့ၢ်စ့ၢ်ကီး တၢ်အဒိၣ်အယိာ်လၢ ပနၢ်ပၢၢ်အီၤတသ့ တုၤဒၣ်လဲာ်ပကဘၣ်ဃုဖး လံာ်စီဆှံအဂုၤအဂၤသ့ၣ်တဖၣ် တၢ်ကျိၣ်ထံက့ၤအီၤ ဘာသာပြန်သ့ၣ်တဖၣ် တမ့ၢ်အီၤတၢ်ကီတၢ်ခဲထဲန့ၣ်ဘၣ်. ပကမၤလိတနံၤညါအံၤ ဘၣ်ဃးဒီးတၢ်ဖိလၢညီညီဖိဒီးယိယိဖိလီၤ. တၢတဘီလၢလူၤကၣ်အဆၢဒိၣ် 24 အဆၢဖိ 16 န့ၣ်တဲဝဲဒၣ် တၢ်တြီဃာ်အမဲာ် ဒ်သိးသုတသ့ၣ်ညါအီၤတဂ့ၤ. အခီပညီ အပျဲၢ်တၢ်ဂ့ၢ်အီၤန့ၣ်မ့ၢ်ဒၣ်အပျဲၢ်အဘီၣ်ဒီးကစၢ်ယ့ၣ်ၡူးခရံာ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယ့ၣ်ၡူးခရံာ်လဲၤတၢ်ဒီးတသ့ၣ်ညါဝဲဘၣ်. ပပြဿနာအပူၤန့ၣ် တၢ်ဝဲဒိၣ်မးလၢမုၢ်မဆါတနံၤလီၤ. ကစၢ်ခရံာ်လဲၤတၢ်ဒီးအီၤ, ဘၣ်ဆၣ်တသ့ၣ်ညါဝဲလၢကစၢ်ခရံာ်ဘၣ်. ဘၣ်မနုၤအဃိလဲၣ်, တၢ်တြီဃာ်အမဲာ်. ဒီးပမ့ၢ်ကွၢ်က့ၤလၢအဆၢဖိ 31 လူၤကၣ်အဆၢဒိၣ် 24 န့ၣ်လီၤ, အဆၢဖိ 31 တဲဝဲဒၣ် အဝဲသ့ၣ်အမဲာ်အိးထီၣ်အသးဒီးသ့ၣ်ညါအီၤလီၤ. အမဲာ်က့ၤအိးထီၣ်အသးဒီးသ့ၣ်ညါဒီးအီၤလီၤ. ဒီးအဆၢဖိ 45 န့ၣ်တဲဝဲဒၣ် ကနၢ်ပၢၢ်ဝဲဒၣ်တၢ်ကွဲးအသး, တၢ်ကွဲးအသးစံးန့ၣ် ဖဲန့ၣ်အခါဒ်အိၣ်ဒၣ်ဝဲဒၣ်လံာ်စီၤမိၤၡ့တၢ်သိၣ်တၢ်သီသ့ၣ်တဖၣ်လီၤ. မ့မ့ၢ်ဝဲပတၢ်ခဲအံၤဒ်အိၣ်ဝဲဒၣ် အလီၢ်လံၤတကတြူၢ် အသီတကတြူၢ်အသိးလီၤ. ဖဲအဝဲသ့ၣ်အစိၤအခါဒ်စီၤမိၤၡ့တၢ်သိၣ်တၢ်သီဒီးဝံအတၢ်ကတိၤသ့ၣ်တဖၣ်န့ၣ် အခီပညီ နကနၢ်ပၢၢ်တၢ်ကွဲးအသးအဂီၢ်န့ၣ် နသးန့ၣ် ကစၢ်ယွၤမ့ၢ်အိးထီၣ်န့ၢ်နၤမး နနၢ်ပၢၢ်သ့လီၤ. အဃိတနံၤညါအံၤ ပကဆိကမိၣ်က့ၤလီၤ. တၢ်တြီဃာ်ပမဲာ်ဘၣ်မနုၤလဲၣ်. ပမဲာ်အိးထီၣ်က့ၤသးသ့လၢတၢ်ဂ့ၢ်မနုၤလဲၣ်. ပသးန့ၣ်ဘၣ်တၢ်အိးထီၣ်သ့လၢတၢ်မနုၤလဲၣ်. ပကဆိကမိၣ်ဒၣ်တၢ်ဂ့ၢ်ယိယိဖိန့ၣ်လီၤ. တၢ်ဂ့ၢ်အီၤန့ၣ်ဟဲသးဒ်အံၤလီၤ. ဖဲကစၢ်ယ့ၣ်ၡူးခရံာ် တူၢ်သံသးလၢသ့ၣ်ဖျၢၣ်ထူၣ်စုညါအလိၤဝံၤဒီးဘၣ်တၢ်ခူၣ်လီၤအီၤသၢသီ ဆၢကတီၢ်ဖဲန့ၣ်အခါန့ၣ် အပျဲၢ်အဘီၣ်လၢအတဲလီၤအသးလၢကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် ပျံၤတၢ်ဒိၣ်မး ဟးထီၣ်လၢတၢ်ချၢမးတဘၣ်ဘၣ်. မၤသးလၢအတၢ်နာ်သ့ၣ်တဖၣ်န့ၣ် တအိၣ်လၢၤဘၣ်. ဒ်ဝဲဒ်ဝီဝဲဒၣ်ဒိၣ်မးလီၤ. အနီၢ်နီၢ်တခီန့ၣ် ကစၢ်ခရံာ်တဲတ့ၢ်အီၤ, ယကဘၣ်တၢ်ခူၣ်လီၤယၤသၢသီ, မ့ၢ်ဝံၤဒီး ယကဂဲၤဆၢထၢၣ်သမူထီၣ်က့ၤန့ၣ် တၢ်ကတိၤပာ်စၢၤအီၤတၢ်လံ. ဘၣ်ဆၣ်သနာ်က့န့ၣ် တၢ်ကတိၤဝဲအံၤ နၢ်ဟူဝဲလီၤ တနၢ်ပၢၢ်ဝဲအခီပညီဘၣ်. အဃိသတးဒီး ပှဲၤမးဒီးတၢ်ကိၢ်တၢ်ဂီၤ, ပှဲၤမးဒီးတၢ်ပျံၤတၢ်ဖုး, ဒီးလၢတၢ်အိၣ်မူအပူၤန့ၣ် ဆိကမိၣ်ဒၣ်ဝဲလီၤ. မ့ၢ်ထံကီၢ်ခိၣ်နၢ်သ့ၣ်တဖၣ် ကဟဲဖီၣ်ပှၤခဲလၢာ်ခဲလၢာ်ဘျီလဲၣ်, ကဟဲမၤတံာ်တာ်ပှၤခဲလၢာ်ဘျီလဲၣ်, အဝဲသ့ၣ်အိၣ်ဒၣ်လၢဒၢးပူၤဟးထီၣ်ဝဲမးတဘူၣ်ဘၣ်. ဘၣ်ဆၣ် ဖဲသၢသီပှဲၤထီၣ်အဂီၢ်ဂီၢ်န့ၣ် ပထံၣ်ဘၣ်လၢ အပိာ်မုၣ်သ့ၣ်တဖၣ်, အပိာ်မုၣ်သ့ၣ်တဖၣ် လၢမးသဲ မၢ်ကူး လူၤကၣ် ယိၤဟၣ်ပူၤပာ်ဖျါဝဲဒၣ်တဂၤတဂၤလီၤ. ပထံၣ်ဘၣ်လၢပှၤပိာ်မုၣ်သ့ၣ်တဖၣ်န့ၣ် ကတဲာ်ကတီၤကးဘၣ်စၢၤဝဲဒၣ် သိနၢမူလၢကလဲၤဒီးဖုးဝဲဒၣ်ကစၢ်လီၤ. ဒီးလဲၤဝဲလီၤ. လဲၤဝဲဂီၤဂီၤလၢတၢ်သွၣ်ခိၣ်ဘၣ်ဆၣ် တၢ်သွၣ်ခိၣ်အလၢာ်န့ၣ် အီၣ်ဃိထီၣ်အသးလံ, ဒီးလၢအကိညါပူၤစ့ၢ်ကီး ကစၢ်ခရံာ်တအိၣ်လၢၤဘၣ်. ဒီးပှၤဟဲလီၣ်ဖျါထီၣ်သးဖဲန့ၣ် အတၢ်တဲဘၣ်အီၤ, သုဟဲဃုပှၤမူလၢပှၤသံကျါဘၣ်မလဲၣ်, တအိၣ်ဖဲလၢၤဘၣ်. ဒ်အတဲတ့ၢ်သုအသိးန့ၣ် ဟဲက့ၤဝဲဒၣ် က့ၤပာ်စၢၤဝဲလံ. ဒီးတဘျီဃီအဝဲသ့ၣ်နၢ်ဟူအတၢ်ကတိၤဝဲလီၤန့ၣ် ဟဲက့ၤဝဲဆူအပျဲၢ်အဘီၣ်အအိၣ်, ဟဲက့ၤဝဲဆူအပျဲၢ်အဘီၣ်အအိၣ်န့ၣ် တဲဝဲ, တဲဝဲဘၣ်ဆၣ်သနာ်က့ နမ့ၢ်ဖးဘၣ်လူၤကၣ် 24 တနာ်ဝဲဒံးဘၣ်. ပြဿနာ, ပြဿနာလၢပှၤခရံာ်ဖိန့ၣ် တနာ်တၢ်လီၤ. တၢ်တနံၤညါအံၤန့ၣ် တၢ်ထီၣ်ဘၣ်အံၤသးလၢယဟးသိၣ်လိတၢ်နာ်, တၢ်နာ်တအိၣ်တခါန့ၣ် ပြဿနာဖးဒိၣ်လၢဝဲသ့ၣ်ပှၤခရံာ်ဖိသ့ၣ်တဖၣ်အဂီၢ် ခီဖျိလၢအတနာ်ဝဲအဃိန့ၣ် အဝဲသ့ၣ်လဲၤဃ့ၢ်ဝဲ, လဲၤဃ့ၢ်ဝဲဆူတၢ်သွၣ်ခိၣ်, လဲၤဃ့ၢ်ဝဲဆူတၢ်သွၣ်ခိၣ်ဒီးထံၣ်ဝဲ ဒ်ပိာ်မုၣ်သ့ၣ်တဖၣ်အတၢ်တဲဘၣ်အီၤအသိးလီၤ. တဘျီဃီဟဲက့ၤတဲဘၣ်အပျဲၢ်အဘီၣ်, ဟဲက့ၤတဲဘၣ်ဝဲအပျဲၢ်အဘီၣ်နာ်က့န့ၣ် တနာ်ဝဲလ့ၤတုၤလ့ၤတီၤဒံးဘၣ်. ဒီးအပျဲၢ်ခံဂၤန့ၣ် ဖဲအဆၢဖိ လူၤကၣ်အဆၢဒိၣ် 24 အဆၢဖိ 16 န့ၣ် ပထံၣ်ဘၣ်ဖဲန့ၣ်အပျဲၢ်သးသးခံဂၤန့ၣ် လဲၤဝဲဒၣ်ဆူ လၢပယီၤလံာ်စီဆှံတဲဝဲဒၣ်လၢ အ့မီၣ်နီၤ, လဲၤဝဲဒၣ်ဆူတၢ်လီၢ်တတီၤလၢ အယံၤဒီးဝ့ၢ်ယရူၤၡလ့ၣ် 4 မ့ၢ်လး, ဒီးဖဲအလဲၤဝဲဒၣ်လၢကျဲအခါန့ၣ် ဒ်သိးပကမ့ၢ် ကစၢ်ခရံာ်တၢ်ဟဲလီၣ်ဖျါထီၣ်တၢ်ဒီး မ့ၢ်ကစၢ်ခရံာ်ကိးဘၣ်စၢၤလၢအမဲာ်ညါဒီးအဝဲသ့ၣ်လဲၤလူၤဝဲချုးဧါ, မ့တမ့ၢ်အဝဲသ့ၣ်ခံဂၤ ကတိၤသကိးတၢ်ဘၣ်ဃးဒီးတၢ်ဂ့ၢ်ဝဲအံၤအဃိဒီး ကစၢ်ခရံာ်ဟဲလၢအလီၢ်ခံဒီးဟဲလူၤအီၤချုးဧါဒီး ပတသ့ၣ်ညါလီၤတံၢ်လီၤဆဲးဘၣ်. ဘၣ်ဆၣ်တၢ်လီၤတံၢ်တခါဒီး ဖဲအဝဲသ့ၣ်ခံဂၤ ကတိၤဝဲဘၣ်ဃးဒီးတၢ်ဂ့ၢ်လၢကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤအဂ့ၢ်အခါန့ၣ် ကစၢ်ခရံာ်လဲၤတၢ်ဒီးအီၤ ဘၣ်ဆၣ်လံာ်စီဆှံန့ၣ်တဲဝဲဒၣ်လၢ ဒီးတၢ်တြီဃာ်အမဲာ်ဒ်သိးအသုတသ့ၣ်ညါအီၤတဂ့ၤလီၤ. တသ့ၣ်ညါဝဲကစၢ်ခရံာ်ဘၣ်. ပှၤသ့ၣ်တဖၣ်အံၤတဘျီန့ၣ်လဲၤတၢ်က့ၤတၢ်ဒီးကစၢ်ခရံာ်လီၤ. အိၣ်ဆိးတ့ၢ်ဒီးကစၢ်ခရံာ်လီၤ. ဘၣ်ဆၣ်သနာ်က့ ဆၢကတီၢ်နၣ်ရံၣ်ခဲအံၤ လဲၤတၢ်ဒီးကစၢ်ခရံာ်နာ်က့န့ၣ် တသ့ၣ်ညါဝဲလၢအမ့ၢ်ကစၢ်ခရံာ်ဘၣ်. ဆိကမိၣ်ဘၣ်နီၤ ပလီၤဖးလီၤသၢသီဖိဒီးပှၤတဂၤအံၤ ပတသ့ၣ်ညါအီၤလၢမ့ၢ် အယိာ်ပျီညီသးထဲလဲၣ်. မ့တမ့ၢ်တၢ်မၤသးဒီးဒ်လဲၣ်. ဘၣ်ဆၣ်လံာ်စီဆှံတဲဝဲဒၣ်လၢတၢ်တြီဃာ်အမဲာ် အဃိန့ၣ် ဘၣ်မနုၤအဃိ, ဘၣ်မနုၤအဃိ တၢ်တြီဃာ်အမဲာ်လဲၣ်. အဝဲန့ၣ် အလီၢ်လၢပကဘၣ်ဆိကမိၣ်လီၤ. ဖဲန့ၣ်ကစၢ်ခရံာ်တၢ်တဲအီၤ, ဒီးသုမဲာ်တမုာ်ဘၣ်, သုဘၣ်တၢ်မနုၤလဲၣ်. အန့ၣ်ဘၣ်အဝဲသ့ၣ်တဲဝဲဒၣ်ကစၢ်ခရံာ်လၢ နၤဒုးနကမ့ၢ်ဒၣ်ပှၤတမှံၤဟဲလၢယရူၤၡလ့ၣ်တဂၤဂၤလီၤ. နတနၢ်ပၢၢ်တၢ်ဂ့ၢ်သ့ၣ်တဖၣ်အံၤဘၣ်. အ့ မ့ၢ်ဧါ, တၢ်ဂ့ၢ်မနုၤလဲၣ် ကစၢ်ခရံာ်သံကွၢ်အီၤ. ဒီးအဝဲသ့ၣ်တဲဘၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ, တဲဘၣ်ဝဲဒၣ်တၢ်ဂ့ၢ်တၢ်ကျိၤတဖၣ်အံၤ, ဘၣ်မနုၤအဃိတသ့ၣ်ညါဝဲကစၢ်ခရံာ်လၢအလဲၤတၢ်ဒီးအီၤလဲၣ်. မ့ၢ်လၢအတနာ်ဝဲအဃိလီၤ. အဃိတနံၤညါအံၤ ပဒီပုၢ်ဝဲၢ်နၤယၤသ့ၣ်တဖၣ် အလီၢ်အိၣ်စဲဃဲး ပကဘၣ်ဆိကမိၣ်လီၤက့ၤပတၢ်အိၣ်မူထံထံဆးဆးလၢ ပတဲလၢကစၢ်ယွၤဝဲအံၤ ပအဲၣ်အီၤကစီဒီ, ပတဲလၢကစၢ်ယွၤဝဲအံၤ ပဘါအီၤကစီဒီ, ပတဲလၢကစၢ်ယွၤလၢပနာ်အီၤကစီဒီလၢပထးခိၣ်ဘၣ်ဆၣ်, မ့ၢ်ပနာ်အီၤလီၤတံၢ်လီၤဆဲးလံဧါ. နမ့ၢ်တနာ်အီၤလီၤတံၢ်လီၤဆဲးဒီး နတသ့ၣ်ညါအီၤဒ်သိးအဝဲအတၢ်မ့ၢ်တၢ်အသိးဘၣ်. နကသ့ၣ်ညါတၢ်အီၤဒ်သိး အပျဲၢ်အဘီၣ်ခံဂၤလၢအတၢ်ဆိကမိၣ်အီၤလၢ နကမ့ၢ်ဒၣ်ပှၤတမှံၤတဂၤလၢ အဟဲဟးလၢယရူၤၡလ့ၣ်အဃိ နတသ့ၣ်ညါတၢ်ဂ့ၢ်တၢ်ကျိၤဝဲအံၤဘၣ်. တနံၤညါအံၤ ပကသံကွၢ်လီၤက့ၤပသးလီၤ. ဖဲအဝဲသ့ၣ် အတၢ်နာ်တအိၣ်ဒီး တသ့ၣ်ညါဝဲဒၣ်ကစၢ်ခရံာ်ဒ်အတၢ်မ့ၢ်တၢ်အသိးအခါန့ၣ် အပျဲၢ်အဘီၣ်သ့ၣ်တဖၣ်တၢ်အိၣ်မူအပူၤန့ၣ် ပှဲၤဒီးတၢ်ပျံၤတၢ်ဖုး, ပှဲၤဒီးတၢ်ကိၢ်တၢ်ဂီၤ, ပှဲၤဒီးတၢ်တီၣ်ဒ့ၣ်တီၣ်ကမၣ်လီၤအသး, ပှဲၤဒီးတၢ်တီၣ်ဒ့ၣ်တီၣ်ကမၣ်ကစၢ်ခရံာ်န့ၣ် ပထံၣ်ဘၣ်ဝဲဒၣ်ထံထံဆးဆးန့ၣ်လီၤ. အဃိညါတနံၤညါအံၤလၢပတၢ်အိၣ်မူအပူၤ တၢ်တမံၤမံၤလၢပမ့ၢ်ဘၣ်ကွၢ်ဆၢၣ်မဲာ်အီၤအခါန့ၣ် တၢ်ပျံၤတၢ်ဖုးမ့ၢ်အိၣ်ဒီးပှၤမ့ၢ်ဂ့ၤ, တၢ်ကိၢ်တၢ်ဂီၤမ့ၢ်အိၣ်ဒီးပှၤမ့ၢ်ဂ့ၤ, တၢ်ပာ်တၢ်ကမၣ်လၢပှၤဂၤအလိၤမ့ၢ်အိၣ်ဒီးပှၤမ့ၢ်ဂ့ၤ, တၢ်ပာ်တၢ်ကမၣ်လၢကစၢ်ခရံာ်အလိၤမ့ၢ်အိၣ်ဒ်န့ၣ် သ့ၣ်ညါလီၤသးလၢ ပတမ့ၢ်ပှၤသ့ၣ်တဖၣ်လၢအနာ်တၢ် မျးကယၤပှဲၤပှဲၤဒံးဘၣ်. ပတၢ်နာ်မျးကယၤမ့ၢ်ပှဲၤဒီး တၢ်သ့ၣ်တဖၣ်အံၤန့ၣ် တၢ်ကအီၣ်ဟိထီၣ်ကွံာ်ပမဲာ်လီၤ. ပတၢ်နာ်တအိၣ်ဒံးအခါန့ၣ် တၢ်တြီဃာ်ပမဲာ်, တၢ်တြီဃာ်ပမဲာ်ဒံးအခါန့ၣ် ပထံၣ်တၢ်ဒ်အတၢ်မ့ၢ်တၢ်အသိးတသ့ဘၣ်. မ့ၢ်ကတိၤသကိးတၢ်ဒီး အတံၤ ရွှေဘို စ့ အဝဲတဲဒၣ်မဟါနံၤ ခီဖျိလၢ တၢ်ဖိဒိၣ်မုၣ်တဂၤ ကဘၣ်လဲၤဒီး ကဘၣ်အိၣ်ဖျဲၣ်, ကဘၣ်အိၣ်ဖျဲၣ်လၢသီသံးခိၣ်ဘၣ်ဆၣ် တၢ်ဂ့ၢ်ကီပၢၢ်ထီၣ်ဝဲဒၣ်လၢသီသံးခိၣ်ကသံၣ်သရၣ် ကွၢ်ဝဲဒၣ်စစ်ဆေးချက်သ့ၣ်တဖၣ်ဒီး ဒုးအိၣ်ဖျဲၣ်ဝဲတဘူၣ်ဘၣ်အဃိန့ၣ် ကဘၣ်ဆှၢဝဲဆူနေပြည်တော်လီၤ. ဒီးကျဲဖိန့ၣ်တံာ်တာ်ဒၣ် 2 နၣ်ရံၣ်ဘျဲၣ်ဘျဲၣ်ဖိလီၤ. တၢ်ထုကဖၣ်ဒၣ် ပှၤထုကဖၣ်သကိးတၢ် လဲၤကိးနီၤတဲဝဲဒၣ် တၢ်ဖိ 2 နၣ်ရံၣ်အတီၢ်ပူၤန့ၣ် တၢ်လီၤဆီမၤသးဒ်လဲၣ်န့ၣ် ကသံၣ်သရၣ်လၢတီအူတူၢ်လိာ်ဝဲဒၣ်တဘူၣ်န့ၣ် ကသံၣ်သရၣ်လၢနေပြည်တော်ကဲထီၣ်ဝဲဒၣ် တၢ်ညီညီဖိလီၤ. လဲၤဝဲဒၣ် တၢ်ခဲလၢာ်ဘၣ်လီၤဘၣ်စးလီၤ. ဘၣ်မနုၤအဃိလဲၣ်, ကသံၣ်သရၣ်ဒ်သိးသိးလီၤပှၤသ့ၣ်တဖၣ်အံၤ ပှၤသီသံးခိၣ်မ့ၢ်ဂ့ၤ နေပြည်တော်မ့ၢ်ဂ့ၤ ကသံၣ်သရၣ်လီၤ မၤလိဃာ်တၢ်တၢ်တမံၤဃီလီၤ. ဘၣ်ဆၣ်ကသံၣ်သရၣ်လၢအံၤတဂၤအဂီၢ် တၢ်ကီတၢ်ခဲ ကသံၣ်သရၣ်လၢန့ၣ်တဂၤအဂီၢ် ကဲထီၣ်က့ၤတၢ်ညီညီဖိန့ၣ် တၢ်ဘၢၣ်စၢၤဖိဝဲအံၤန့ၣ် မ့ၢ်ဒၣ်လၢတၢ်စံးဆၢ တၢ်ထုကဖၣ်အစၢအဃိလီၤမ့ၢ်နီၤ. အဂ့ၢ်ဒ်လဲၣ်, ပတံၤဒီးပှၤဘၣ်ထွဲဒီးသ့ၣ်တဖၣ်န့ၣ် မ့ၢ်ပှၤလၢအသ့ၣ်ညါကစၢ် ဒီးနာ်ဝဲကစၢ်အံၤ လ့ၤတံၢ်လ့ၤတီၤအဃိန့ၣ် ဒ်အနာ်ဝဲအသိး ကစၢ်ယွၤမၤန့ၢ်အီၤတၢ်ခဲလၢာ်န့ၣ်လီၤ. တၢ်တြီမၤတံာ်တာ်ဖိဒုးအိၣ်ဝဲ, ဘၣ်ဆၣ်သနာ်က့ တၢ်တြီမၤတံာ်တာ်သ့ၣ်တဖၣ်န့ၣ် မ့ၢ်ဒၣ်လၢ တၢ်ကကဲထီၣ်တၢ်ညီတၢ်ဘှါအဂီၢ်ခဲလၢာ်လီၤန့ၣ် နၢ်ပၢၢ်က့ၤဝဲဒီးအုၣ်ဝဲသး တၢ်ကလုၢ်ဘၣ်ကစၢ် ကိၢ်ဒွံး တနံၤညါအံၤကစၢ်ယွၤတၢ်လီၢ်ပလၢၢ်ဘၣ် ကစၢ်ကိၢ်ဒိၣ်ကိးဂၤဒဲးလီၤ. အဃိန့ၣ် ဒ်ပတဲဒံးမုၢ်ကၢၢ်အသိးလီၤ. တၢ်မ့ၢ်တြီဃာ်ပမဲာ်န့ၣ် ပတၢ်ဆိကမိၣ်သ့ၣ်တဖၣ်, ပတၢ်ဆိကမိၣ်ဒီးပတၢ်နာ်သ့ၣ်တဖၣ်န့ၣ် တမ့ၢ်ဒ်တၢ်မ့ၢ်တၢ်ဒ်ကစၢ်ယွၤဘၣ်သးအသိးဘၣ်နီၤ. ပကဆိကမိၣ်တၢ်န့ၣ် ကလဲၤဒၣ်တမျိုးလီၤ. အခီပညီအဲၣ်ဒိးပာ်ဖျါဝဲဒၣ် တၢ်နာ်မ့ၢ်တအိၣ်န့ၣ် ပမၤန့ၢ်ကစၢ်ယ့ၣ်ၡူးခရံာ်တသ့ဘၣ်. ကစၢ်ယွၤအဲၣ်ပှၤဟီၣ်ခိၣ်ဖိတုၤဒၣ်လဲာ် ဟ့ၣ်လီၤဖိခွါသးဘိယ့ၣ်ၡူးခရံာ်တဂၤဃီဘၣ်ဆၣ် တၢ်လၢပကမၤန့ၢ်အီၤအဂီၢ်ဒီး တၢ်လၢအလိၣ်ဒီးအိၣ်လီၤ. အခဲအံၤပမ့ၢ်တၢ်လီတၢ်ဖိတၢ်လံၤတခါလၢအပှ့ၤအိၣ်ဝဲဒၣ်တကလီၢ်န့ၣ် ပတိၢ်ကဘၣ်အိၣ်ဝဲဒၣ်တကလီၢ်မး ပပှ့ၤအီၤန့ၢ်လီၤ. ပတိၢ်မ့ၢ်တအိၣ်ပပှ့ၤတန့ၢ်ဘၣ်. ဒ်န့ၣ်အသိးလီၤ. ပမ့ၢ်အဲၣ်ဒိးဖျိဝဲဒၣ်တၢ်ဒိးစဲး interview တခါခါဝဲအံၤန့ၣ် ပအရည်အချင်းကဘၣ်အိၣ်ဝဲဒၣ်လၢ ပဒိးစဲး interview ဝဲန့ၣ်ဘၣ်မး ပဖျိလီၤသ့လီၤ. ပအရည်အချင်းဝဲန့ၣ်မ့ၢ်တအိၣ်ပဖျိလီၤတန့ၢ်ဘၣ်. ပမ့ၢ်တၢ်လီကစၢ်ယ့ၣ်ၡူးခရံာ် လၢကစၢ်ယွၤအဖိခွါသးဘိတဂၤအံၤနီၢ်နီၢ်န့ၣ် အရည်အချင်းလိၣ်ဒီးပှၤထဲတခါလီၤ. တဘၣ်ဃးဒီးတၢ်ထူးတၢ်တီၤ တဘၣ်ဃးဒီးတၢ်ကူၣ်ဘၣ်ကူၣ်သ့ဘၣ်. ဘၣ်ဃးဒၣ်ဒီးတၢ်နာ်အီၤမျးကယၤပှဲၤပှဲၤလီၤ. တၢ်နာ် 100 ရာခိုင်နှုန်း မ့ၢ်တအိၣ်ဒီး သ့ၣ်ညါလၢပတမၤန့ၢ်ဘၣ်, ပတမၤန့ၢ်ဒံးဘၣ်. အဃိန့ၣ် နတၢ်နာ်မ့ၢ်တအိၣ်မျးကယၤပှဲၤပှဲၤဒီး သ့ၣ်ညါလီၤနသးလၢ ယွၤဟ့ၣ်လီၤအဖိခွါခရံာ်သးဘိလၢနဂီၢ်ဘၣ်ဆၣ် နတမၤန့ၢ်ဒံးအီၤဘၣ်. နတမၤန့ၢ်ဒံးအီၤအဃိ နတၢ်နာ်န့ၣ် ကဒံဝ့ၤဒံဝီၤဝဲလီၤ. တၢ်နာ်ဝဲန့ၣ်န့ၣ်မ့ၢ်ဝဲဒၣ်တၢ်နာ်ဒ်လဲၣ် စၢ်မျိုးလဲၣ်. တုၤတၢ်ကီတၢ်ခဲမ့ၢ်ဟဲဘၣ်ပှၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ပတပျံၤအီၤဘၣ်. ပကတဲဘၣ်ဒၣ်ပပၢ်လၢမူခိၣ်ဝံၤဒီး အဝဲကဖြေရှင်းန့ၢ်ပပြဿနာသ့ၣ်တဖၣ်လီၤ. ပမၤမံၤစ့ၢ်ကီးအိၣ်လၢပသိးပကျါလီၤ. အပူၤကွံာ်ခါဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဝံၤဒိၣ်မးလၢအဂီၢ်လီၤ. ဘၣ်ဆၣ်ဒ်အတၢ်နာ်အသိး, ဒ်အနာ်ဝဲအသိးတဲဘၣ်ဝဲကစၢ်ယွၤ, မ့မ့ၢ်လၢအတၢ်ထံၣ်န့ၣ် ကဘၣ်ကူစါသးထဲအံၤ တမ့ၢ်တၢ်အညီလၢအဝဲအဂီၢ်ဘၣ် အုၣ်ဝဲသးလီၤ. ဘၣ်ဆၣ် ကစၢ်ယွၤအဲၣ်ဒိးမၤတၢ်လီၤလး, ကစၢ်ယွၤအဲၣ်ဒိးပျးအီၤလၢ သးအဲၣ်ဘၣ်နၤထဲလဲၣ်, ပှၤအဂၤသ့ၣ်တဖၣ်အဲၣ်ဘၣ်နၤထဲလဲၣ်န့ၣ်, တၢ်လၢကစၢ်ယွၤန့ၣ် အဝဲကဆိၣ်ဂ့ၤဒၣ်တဘျီတဘျီန့ၣ် တဆိၣ်ဂ့ၤဒၣ်ညီညီဘၣ်နီၤ. ကဆိၣ်ဂ့ၤဝဲဒၣ်စီၤယိၤဘး တၢ်ဆိၣ်ဂ့ၤခံဆးန့ၣ် နမ့ၢ်ဟ့ၣ်လီၤဝဲဒ်လဲၣ်သ့လီၤမးန့ၣ်, စီၤယိၤဘးကဘၣ်ကွၢ်ဆၢၣ်မဲာ် အဃိန့ၣ် ပမ့ၢ်ဘၣ်ကွၢ်ဆၢၣ်မဲာ် ပမ့ၢ်နာ်ကစၢ်ယွၤတီတီ ဒ်ကစၢ်ယွၤအဲၣ်ဒိးမၢပနာ်အသိးမျးကယၤပှဲၤပှဲၤန့ၣ် ပတပျံၤလၢတၢ်လၢအကဘၣ်ဘၣ်သ့ၣ်တဖၣ်ဘၣ်. အဝဲန့ၣ်တၢ်လီၤဆီလီၤ. ပဃ့တၢ်ဝဲလၢတၢ်ကဘၣ်ဘၣ်လီၤ. တၢ်မ့ၢ်ဘၣ်ဘၣ်န့ၣ် အလီၢ်ခံန့ၣ် ပကထံၣ်က့ၤတၢ်သ့ၣ်တဖၣ်န့ၣ် ပျီၣ် ဒ်သိးပကတံၤၡ့ဖိ ဃ့တၢ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ မ့ၢ်အိၣ်ဖျဲၣ်ဝဲလၢတီသံကိးညီညီဝဲန့ၣ် စီၤပကတံၤၡ့ တဃ့ဘါထုကဖၣ်တၢ်ထဲန့ၣ်ဘၣ်. ကဘၣ်လဲၤန့ၣ်ပံၤဒီးဝဲဒၣ်သးဘါယွၤလဲၣ်ကိး မၤမံၤနာ်က့မ့ၢ်အိၣ် ယိယိစီၤပတဃ့ဘါထုကဖၣ်တၢ်ထဲန့ၣ်ဘၣ်. ဘၣ်ကွၢ်ယစီၤပအတၢ်ဘါထုကဖၣ် ကအါထီၣ်န့ၣ် ပုံမှန်နီၤ, ကအါထီၣ်န့ၣ် ယိယိနီၤ, လၢဘၣ်ကွၢ်ဆၢၣ်မဲာ်တၢ်ဝဲအံၤအဃိန့ၣ် တၢ်သ့ၣ်တဖၣ်အံၤအလီၢ်ခံဝဲန့ၣ် တၢ်ကတဲာ်ကတီၤန့ၣ်ဟဲလီၤ. ကစၢ်ယွၤတၢ်လီတၢ်ကတဲာ်ကတီၤ အဲၣ်ဒိးဟ့ၣ်ပှၤပှၤကိးဂၤဒဲးလီၤ. ကတဲာ်ကတီၤဒၣ်ဝဲဝံၤလံ. ဘၣ်ဆၣ်ပကမၤန့ၢ်တၢ်ဝဲန့ၣ်အီၤ ဒ်ပကဘၣ်တဂၢၢ်တၢ်ကီတၢ်ခဲလီၤ. ဖဲပဘၣ်တဂၢၢ်တၢ်ကီတၢ်ခဲ ပျံၤတၢ်တဂ့ၤ ဘၣ်ယွၤတဂ့ၤ ထဲစံးထီၣ်ပတြၢၤကစၢ်အဘျုးလၢအဘၣ်ဘၣ်. အဝဲန့ၣ်န့ၣ်မ့ၢ်ဝဲဒၣ် တၢ်တၢတပတီၢ်လၢ တၢ်နာ်, တၢ်နာ်ဝဲန့ၣ်မ့ၢ်အိၣ်မး ပကမၤန့ၢ်ကစၢ်အဖိခွါခရံာ်သးဘိ. တၢ်နာ်ဝဲန့ၣ်မ့ၢ်တအိၣ်ဒီး တၢ်ကတြီဃာ်က့ၤဒၣ်ပမဲာ်ဒံးလီၤ. ပမ့ၢ်ကွၢ်လၢအဆၢဖိ အဆၢဖိ 31 န့ၣ် က့ၤပာ်ဖျါက့ၤဝဲဒၣ် အဝဲသ့ၣ်အမဲာ်အိးထီၣ်အသးဒီး သ့ၣ်ညါဝဲဒၣ်အီၤလီၤ. သ့ၣ်ညါက့ၤဝဲကစၢ်ခရံာ်အမဲာ်အိးထီၣ်အသး. အဃိန့ၣ်တနံၤညါအံၤ ပကဆိကမိၣ်က့ၤ အမဲာ်ဖိမုၢ်ကၢၢ်လၢဘၣ်တၢ်ကးတံာ်အီၤ, ဒီးအခဲအံၤအမဲာ်ဖိက့ၤအိးထီၣ်က့ၤအသးန့ၣ် ဟဲသးလၢကျဲဒ်လဲၣ်, ဟဲသးလၢကျဲဒ်လဲၣ်. အဂ့ၢ်ဖိန့ၣ်ကဖျါဝဲဒၣ်ဖဲအဆၢဖိ 26 ဒီး 29 လီၤ. ဒီးအဝဲသ့ၣ်မ့ၢ်ကလၢကၠိၣ်လၢကစၢ်ယ့ၣ်ၡူးခရံာ်, လဲၤသကိးတၢ်လၢကစၢ်ယ့ၣ်ၡူးခရံာ်, ကတိၤသကိးတၢ်လၢကစၢ်ယ့ၣ်ၡူးခရံာ်အခါန့ၣ် အဆၢကတီၢ်ဖိန့ၣ် တုၤလီၤဝဲဒၣ်လၢအဝဲသ့ၣ်ကတုၤလၢအတၢ်အိၣ်တၢ်ဆိးအလီၢ်လီၤ. အနံၤဝဲန့ၣ်ပာ်ဖျါဝဲဒၣ်ဖဲအံၤလီၤ. ဖဲအဆၢဖိ 26 ဒီး 29 န့ၣ်, ဒီးအဝဲသ့ၣ်လဲၤဘူးထီၣ်ဒီးသဝီဖဲအလဲၤတၢ်ဒီး အဝဲဒၣ် ပာ်အသးလီၤဂာ်လၢအကလဲၤပူၤကွံာ်တၢ်ဖဲန့ၣ်အဃိလီၤ. ဒီးအဝဲသ့ၣ်ဃ့ကညးအီၤသပှၢ်ပှၢ်, ဒီးစံးဘၣ်အီၤ, အိၣ်ဒီးပှၤတက့ၢ်. အဂ့ၢ်ဒ်အံၤ, မုၢ်ကဟါတ့ၢ်, ဒီးမုၢ်ဘၣ်လံ, ဒီးလဲၤနုာ်အိၣ်ဒီးအီၤလီၤ. တၢ်ဂ့ၢ်ဖိလၢအမဲာ်အိးထီၣ်အသးန့ၣ် မ့ၢ်ဒၣ်တၢ်ဂ့ၢ်ဝဲအံၤလီၤ. ပုံမှန်အချိန်လၢအလဲၤသကိးတၢ်ဒီးကစၢ်ခရံာ် ဝံၤလံ, အိၣ်တ့ၢ်ဝဲဒၣ်တၢ်ဆၢကတီၢ်လၢအဝဲသ့ၣ်အ special time လီၤ, အ special ဆၢကတီၢ်လီၤ. ခီဖျိကက့ၤလၢအဟံၣ်လီၤ, ကထံၣ်လိာ်သးဒီးဖိဒီးမါလီၤ, ကမၤတၢ်မနုၤအဒ်တဲတဘၣ်ဘၣ်. အဝဲန့ၣ်န့ၣ်မ့ၢ်ဝဲဒၣ်အကိုယ်ပိုင်အဆင့်. ဖဲန့ၣ်န့ၣ် ကစၢ်ခရံာ်န့ၣ်ပာ်ဖျါထီၣ်သးဒ်အံၤလီၤ, ကလဲၤသဒၣ်ကွံာ်အီၤ, သးကလဲၤသဒၣ်ကွံာ်အီၤ. အခီပညီ အဝဲသ့ၣ် ကွဲဝဲဒၣ် တဲဝဲဒၣ်လၢအန့ၣ် အဆၢဖိ 29 န့ၣ်တဲဝဲဒၣ်, ဒီးအဝဲသ့ၣ်ဃ့ကညးအီၤတပှၤပှၤ, ဃ့ကညးအီၤ, တၢ်ဂ့ၢ်ဝဲန့ၣ်လီၤ, တၢ်ဂ့ၢ်ဝဲန့ၣ် လဲၤဒီးကစၢ်ခရံာ် ပုံမှန်အချိန် ဖိဝဲန့ၣ်န့ၣ် အမဲာ်တအိးထီၣ်တၢ်ဒံးဘၣ်. တဘျီတဘျီပမၤကစၢ်ယွၤတၢ်မၤ, ပမၤကစၢ်ယွၤတၢ်မၤလၢဂီၤခီတုၤလၢဟါခီဒီတနံၤလီၤ. ဘၣ်တဘၣ်တမ့ၢ်လၢပမဲာ်ကအိးထီၣ်တၢ်ဒံးဘၣ်. ဘၣ်ဆၣ်ပမၤတၢ်ဝံၤ ပကက့ၤလၢပဟံၣ်လီၤအဆၢကတီၢ်န့ၣ် မ့ၢ်ပက့ၤကိးကွံာ်အီၤဘၣ်, ပက့ၤကွဲကွံာ်အီၤဝဲတပှၤပှၤ. တၢ်ဂ့ၢ်ဖိလီၤဆီဒၣ်တၢ်ဝဲန့ၣ်လီၤ. ပမ့ၢ်တက့ၤကွဲကွံာ်ဒီး ပမ့ၢ်ပာ်တ့ၢ်တၢ်အီၤလၢတၢ်အိၣ်ဖှိၣ်အပူၤဒီး လၢပတၢ်က့ၤဝဲန့ၣ်တမ့ၢ်လၢပမဲာ်ကအိးထီၣ်သးဒီးပကထံၣ်အီၤသ့ဘၣ်. ဖဲန့ၣ်တၢ်လီၤဆီဖိမၤတၢ်သး တၢ်ဝဲအံၤဖိတဘီလီၤ. တၢ်လီၤဆီန့ၣ်မ့ၢ်ဝဲဒၣ်လၢတၢ်အပျဲၢ်အဘီၣ်ခံဂၤအံၤန့ၣ် ကွဲအီၤတပှၤပှၤလီၤ, ဃ့ကညးအီၤတပှၤပှၤလီၤ, ဝံသးစူၤတဘၣ်လဲၤ တၢ်လီၢ်လၢအဂၤတဂ့ၤ, မုၢ်ကခံလီၤ, အိၣ်ဒီးပှၤ, အိၣ်ဒီးပှၤ, တၢ်ကွဲအီၤတပှၤပှၤလီၤ. တနံၤညါအံၤ မ့ၢ်နကွဲနုာ်ကစၢ်လၢနတၢ်အိၣ်မူအပူၤလၢန special time ပူၤတပှၤပှၤလံဧါ. ဒ်ပမ့ၢ်ပှၤခရံာ်ဖိအသိး ဂီၤတၢ်ဘါ ဒီးခရံာ်ဖိကဘါ, မ့ၢ်ဝံၤဒီးနပာ်တ့ၢ်အီၤဖဲန့ၣ်လီၤ. မ့တမ့ၢ်အိၣ်ဘှံးနံၤနဟဲသုးဘူးသး, မ့ၢ်ဝံၤဒီးမုၢ်ဂၤန့ၣ်နပာ်တ့ၢ်အီၤလီၤ. ထဲန့ၣ်နမဲာ်တအိးထီၣ်သးဒံးဘၣ်. လၢနတၢ်ဆၢကတီၢ်ကိးဆၢကတီၢ်ဒဲးအပူၤ နမ့ၢ်ဃ့ကညးအီၤတပှၤပှၤ ဒီးအဝဲကဟဲနုာ်လီၤနၤမး နမဲာ်န့ၣ် ကအိးထီၣ်သးဖဲန့ၣ်. အဃိတနံၤညါအံၤ ယမၤန့ၢ်တၢ်ဂံၢ်တၢ်ဘါဖးဒိၣ်, တၢ်ဝဲအံၤန့ၣ် လၢအပူၤကွံာ်ခံနံၣ်အခါ ပသရၣ်ဒိၣ်အဲၣ်လီၤလး ဟဲခွဲးညၣ်လၢယအိၣ်, ဒီးအဝဲကတိၤတၢ်ဒီးယၤ ဒီးအဝဲတဲဝဲဒၣ် ဆိကမိၣ်ပှၤလီၤတံၢ်လီၤဆဲး တၢ်လၢကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်အခါ အတၢ်တိာ်န့ၣ်မ့ၢ်တၢ်မနုၤလဲၣ်. အတၢ်တိာ်န့ၣ်မ့ၢ်ဒၣ် မတၤတဂၤလၢအလိၣ်ဘၣ်အီၤ ကကိးဖဲလဲၣ်လီၤ, ကလဲၤနုာ်ဝဲန့ၣ်မ့ၢ်ဒၣ်အတၢ်တိာ်လီၤ. အဝဲတဲ ဖဲန့ၣ်အခါယတနၢ်ပၢၢ်ကဲၣ်ဆိဒံးဘၣ်, ယနာ်ဒ်ယနၢ်ပၢၢ်မး ယတနၢ်ပၢၢ် ကစၢ်ယွၤကတိၤတၢ်ထဲန့ၣ် ယက့ၤဖးက့ၤလံာ်အဝဲအံၤ လူၤကၣ်အဝဲအံၤမး စဲဃဲးမးလဲၣ်, အလီၢ်လီၢ်ကစၢ်ခရံာ်မ့ၢ်သးကလဲၤဖဲလဲၣ်အံၤတဲတဘၣ်ဘၣ်, တဲဝဲဒၣ်ပာ်ဖျါသးလၢသးကလဲၤသဒၣ်ကွံာ်ဘၣ်ခံဂၤလီၤ. ဘၣ်ဆၣ်အတၢ်ဃ့ကညးအီၤတပှၤပှၤဘၣ်န့ၣ် လဲၤနုာ်အိၣ်ဝဲဒၣ်ဖဲန့ၣ်. အဃိန့ၣ်ပနၢ်ပၢၢ်သ့စဲဃဲးလၢ ကစၢ်ယ့ၣ်ၡူးခရံာ်န့ၣ် အဲၣ်ဒိးအိၣ်ဒၣ်ဒီးပှၤလၢအဃ့ကညးအီၤတပှၤပှၤဒီးပှၤလၢအလိၣ်ဘၣ်အီၤတပှၤပှၤအဂီၢ်လီၤ. အဝဲတၢ်အိၣ်မူန့ၣ် တမ့ၢ်လၢတၢ်အဂၤအဂီၢ်တၢ်နီတမံၤဘၣ်. ပမ့ၢ်နၢ်ပၢၢ်တၢ်ဝဲန့ၣ်ဒ်ဆိကမိၣ် ပကကွဲအီၤတပှၤပှၤလၢပတၢ်အိၣ်မူလီၤ. ပဝဲအါတက့ၢ်ဒ်ပကွဲအီၤ ပကွဲအီၤဝံၤဒီးပလဲၤတၢ်ပတၢ် ပမၤတၢ်ပတၢ် အဝဲန့ၣ်ဒ်ပမဲာ်တအိးထီၣ်ဒံးဘၣ်. ခီဖျိလၢအပျဲၢ်အဘီၣ်သ့ၣ်တဖၣ်အံၤ ကွဲအီၤတပှၤပှၤဒီးအတၢ်ဟဲနုာ်အိၣ်ဒီးအီၤဘီမး, မ့ၢ်ကလၢအဆၢဖိ 31 န့ၣ် ပထံၣ်ဘၣ်ဝဲဒၣ်လၢအမဲာ်အိးထီၣ်သးဒီးသ့ၣ်ညါအီၤလီၤ. တနံၤညါအံၤ အလီၢ်အိၣ်စဲဃဲးလၢပမဲာ်ကအိးထီၣ်အံၤဒီး ပကသ့ၣ်ညါခရံာ်မ့ၢ်တၢ်မနုၤလဲၣ်, ခရံာ်ဒ်အတၢ်မ့ၢ်တၢ်အသိး, ပမ့ၢ်သ့ၣ်ညါန့ၣ် မ့ၢ်ကတၢ်ကီတၢ်ခဲ တၢ်နးတၢ်ဖှီၣ်သ့ၣ်တဖၣ်န့ၣ် ပတပျံၤအီၤအပ့ၢ်န့ၣ် ပဃ့လီၤ, ပဃ့ဒ်သိးပကဘၣ်တၢ်ကီတၢ်ခဲလီၤ. ပတဃ့လီၤဒ်သိးမၤပူၤဖျဲးဝဲလၢတၢ်ကီတၢ်ခဲလီၤ. ပတၢ်ဂ့ၢ်န့ၣ် ကပျီသးဖဲန့ၣ်တဘျီဃီလီၤ. အဝဲန့ၣ်န့ၣ် ကအိၣ်ဒွးမ့ၢ်အါထီၣ်အါထီၣ်ဒီး ပကမၤန့ၢ်တၢ်သ့ၣ်တဖၣ်အံၤလီၤ. အဃိန့ၣ် တနံၤညါအံၤ ပကဆိကမိၣ်လီၤက့ၤလီၤပသးထံထံဆးဆးလီၤ. လၢပကိုယ်ပိုင်အချိန်အပူၤ ပကွဲကစၢ်ခရံာ်တဘျီဘျီဧါ. ပကိုယ်ပိုင်အချိန်တဒ်သိးဘၣ်မနီၤ. တဘျီဘျီပအဲၣ်ဒိးအိၣ်ဒီးဖိမါအံၤ စ့စ့ဆ့ ဖဲန့ၣ်ခီမ့ၢ်ပကွဲကစၢ်, တဘျီဘျီပအဲၣ်ဒိးကွဲပတံၤသကိး လၢပအါကိးအါထါဘၣ်သ့ၣ်တဖၣ်ဒီး ပအိၣ်သကိးအီၣ်သကိးတၢ်, တၢ်သ့ၣ်တဖၣ်န့ၣ်မ့ၢ်ပ special time လီၤ. တၢ်သ့ၣ်တဖၣ်န့ၣ်အပူၤန့ၣ်သ့ၣ်ညါ ကစၢ်ခရံာ်အိၣ်လၢနကပၤဒီး အဲၣ်ဒိးမၢဝဲဒၣ်နကွဲအီၤတပှၤပှၤဒီး အဲၣ်ဒိးဟဲနုာ်အိၣ်ဒီးနၤ, မ့ၢ်နမၤလံဧါ. နမ့ၢ်မၤဒ်နမဲာ်ကအိးထီၣ်ဒီး နကသ့ၣ်ညါအဝဲဒ်အတၢ်မ့ၢ်တၢ်အသိးဒီး ကိးဆၢကတီၢ်ဒဲး နကလဲၤတၢ်ဒီးအီၤန့ၣ် လံာ်စီဆှံဝဲတနံၤညါအံၤဟ့ၣ်ဂံၢ်ဟ့ၣ်ဘါ ပာ်ဖျါန့ၢ်ပှၤထံထံဆးဆးမနီၤ. ဒီးအိးထီၣ်ဝဲဒၣ်နမဲာ်မ့ၢ်ဝံၤမး, ပမ့ၢ်ကွၢ်က့ၤဒီးလၢအဆၢဖိ 45 န့ၣ် တဲဝဲဒၣ်တၢ်မနုၤလဲၣ်. အဆၢဖိ 45, လူၤကၣ်အဆၢဒိၣ် 24 အဆၢဖိ 45 န့ၣ်, ဒ်သိးအဝဲသ့ၣ်ကနၢ်ပၢၢ်တၢ်ကွဲးအသးဒီးအိးထီၣ်အသူၣ်အသးလီၤ. တနံၤညါအံၤ တၢ်မ့ၢ်တအိးထီၣ်န့ၢ်ပသူၣ်ပသးန့ၣ် ပဖးကစၢ်ယွၤကလုၢ်ကထါထဲလဲၣ်ထဲလဲၣ်တမ့ၢ်လၢပကနၢ်ပၢၢ်ဘၣ်. အဃိန့ၣ် ဖဲန့ၣ်နမ့ၢ်ဖးအီၤလီၤတံၢ်လီၤဆဲးန့ၣ် ဒ်သိးကနၢ်ပၢၢ်ဝဲဒၣ်တၢ်ကွဲးအသးသ့ၣ်တဖၣ်အံၤအဂီၢ် အတၢ်အိးထီၣ်န့ၢ်အီၤအသူၣ်အသး ဘၣ်မနုၤအဃိလဲၣ်. အမဲာ်အိးထီၣ်ဝဲဒၣ်ဝံၤမး အတၢ်အိးထီၣ်အသူၣ်အသး, ကအိးထီၣ်အသူၣ်အသးအဂီၢ်န့ၣ် အဝဲသ့ၣ်မၤတၢ်မနုၤ, တမ့ၢ်ဝဲဒၣ်လၢ မ့ၢ်ကကွဲဝဲဒၣ်န့ၣ် တကွဲဝဲကစၢ်လၢ လူမှုရေးရာ တၢ်လၢပကွဲဒၣ်န့ၣ် အိၣ်ဝဲဒၣ်ခံမံၤ, ပကွဲလၢအဖြစ်သဘော အပြုသဘောဒီးအိၣ်, ပကွဲသပှၢ်ပှၢ်ဒီးအိၣ်, ဒီးပကွဲလၢပကကဲသရၣ်လၢအဖီခိၣ်ဒီးအိၣ်ဒီး ပကွဲပှၤညီလၢ ပကွဲအီၤလၢအကပၢပှၤပၢပှၤ, တနံၤညါအံၤမတၤပၢနၤလဲၣ်, နပှၤလီၤတၢ်အိၣ်မူနသ့ၣ်ညါလီၤမးနီၤ, ထဲပှၤဒိၣ်ကျိၣ်ဒိၣ်စ့ဒီးအိၣ်ဒီးလီၢ်လၤတဂၤမ့ၢ်ပၢနၤန့ၣ်ဒီး မး နတၢ်အိၣ်မူန့ၣ် တၢ်ကိၢ်တၢ်ဂီၤတအိၣ်မးလဲၣ်, တၢ်လီၤဆီလီၤ, နတၢ်အိၣ်မူလီၤဂိၢ်လီၤဆီလီၤမး, ယွၤလၢအသ့တၢ်လၢာ်တဂၤပၢနၤဒ်တဘၣ်တဲလၢၤတဂ့ၤမး, ပှၤဂၤမ့ၢ်တထံၣ်နၤက့ၤနၤဒ်လဲၣ်ဒ်လဲၣ် နထံၣ်လီၤနသးဒီး နစိတ်ချ, နစိတ်ချလီၤနသး, ပမ့ၢ်ပှၤတဂၤလၢအလဲၤတၢ်ဒီးကစၢ်ယွၤအရ့လိာ်သးဒီးကစၢ်ယွၤအဃိန့ၣ် တလိၣ်ပဃ့တၢ်မၤစၢၤလၢမတၤမးဘၣ်. အဂ့ၢ်ဒ်လဲၣ်, အဝဲအတၢ်မၤစၢၤလၢပှဲၤ ပျံၤကွံာ်ဒီးပှၤန့ၣ် ပကခၣ်စးဘၣ် လက်တွေ့ ကိးဂၤဒဲးလီၤ. အဃိတနံၤညါအံၤ တၢ်လၢပကမၤလိသကိးန့ၣ် မ့ၢ်ပမဲာ်အိးထီၣ်အသးလံဧါ, ပသူၣ်ပသးအိးထီၣ်အသးလံဧါ. ဒ်သိးပမဲာ်ကအိးထီၣ်အဂီၢ်ဒီး ပကဘၣ်ကွဲအီၤသပှၢ်ပှၢ်, ဒ်သိးပသူၣ်ပသးကအိးထီၣ်ဒီး ပကဘၣ်ရ့လိာ်ပသးဒီးသပှၢ်ပှၢ်, မ့ၢ်ဝဲဒၣ်လံာ်လူၤကၣ် 24 သိၣ်လိပှၤန့ၣ်လီၤ. တနံၤညါအံၤ နကနၣ်ပှၤတၢ်ဟီသရၣ် နကနၣ် နလဲၤပှၤသိၣ်လိလံာ်စီဆှံသ့ၣ်တဖၣ်န့ၣ် မ့ၢ်ဒၣ်ပှၤနဲၣ်နၤကျဲလီၤ. အဝဲန့ၣ်နတမၤန့ၢ်တၢ်နီတမံၤဒံးဘၣ်. နကမၤန့ၢ်အီၤ နကိုယ်တိုင် ကဘၣ်လဲၤလၢကစၢ်ခရံာ်အအိၣ်လီၤ. နကိုယ်တိုင် ကလဲၤလၢကစၢ်ခရံာ်အအိၣ်ဒီး နကထံၣ်ကစၢ်ခရံာ်ဒ်အတၢ်မ့ၢ်တၢ်အသိးန့ၣ် တၢ်အဒိၣ်ကတၢၢ်န့ၣ်မ့ၢ်ဒၣ်တၢ်နာ်, ဒီးတၢ်ကွဲအီၤသပှၢ်ပှၢ်, ဒီးတၢ်ရ့ဒီးကိးဆၢကတီၢ်ဒဲးလီၤ. န့ၣ်မ့ၢ်တၢ်ဂ့ၢ်ဘါလၢမုၢ်ဂီၤနၣ်ရံၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ, ဒီးကဆိၣ်ဂ့ၤပှၤလၢအဒိကနၣ်တၢ်ကိးဂၤဒဲး, ဒိကနၣ်ဝံၤဒီး ကမၤဝဲတၢ်သ့ၣ်တဖၣ်အံၤ ထံဆးဒီးကဘၣ်ဆိၣ်ဂ့ၤန့ၣ်တက့ၢ်. တၢ်ဘျုးဒိၣ်မးလီၤ.